My brother and sister, today I want to come and read for you about the here, the prophet Isaiah fulfill the prophecy. Fulfill the prophecy. Prophet Isaiah fulfill the prophecy. You know about the thing. Why a lot of people know this, and maybe somebody know exactly, but they don't understand about the thing, right? We read the Bible, we understand it, and then maybe we going forward. But remember this, my friends, my brother and sister, when you read Bible, you don't pray to God, you don't understand it. The God not given to you the prophecy, you will be not understand it. You know that this is a very important thing in your life and the important thing in your whole living on the earth. You know, and as you understand about အဝဲန့ၣ်မ့ၢ်ပကြၢးပာ်သူၣ်ပာ်သးလၢပတၢ်အိၣ်မူပူၤ လၢပတၢ်လဲၤတၢ်က့ၤ လၢပတၢ်ဖံးတၢ်မၤအပူၤစ့ၢ်ကီး လၢပတၢ်ဟူးတၢ်ဂဲၤအပူၤစ့ၢ်ကီးလီၤ. အဝဲန့ၣ်တဲဝဲဒၣ်လၢ I want to read for you about the Matthew 13 verse 14 talk about, and then is fulfilled the prophecy of Isaiah. အဝဲအံၤန့ၣ်မ့ၢ်ဒၣ်လၢအကိးပူၤန့ၣ် ကဲဝဲဒၣ်လၢ တၢ်မၤလၢထီၣ်ပှဲၤထီၣ်ဝဲဒၣ်လၢဝံယၡါယၤအကတိၤတၢ်န့ၣ်လီၤ. You will be ever hearing. အဝဲန့ၣ်ပကတဲမး နသုကနၢ်ဟူဘၣ် လၢပကတဲမး ever န့ၣ်ထီဘိနီၤ နသုကနၢ်ဟူဘၣ်ဝဲဒၣ် but never understanding. ပကတဲမးလၢသုတနၢ်ပၢၢ်ဘၣ်တၢ်ဘၣ်. You will be ever seeing. သုကထံၣ်ဘၣ်ထီဘိလီၤ but never perceiving. သုတထံၣ်ဘၣ်တၢ်ဘၣ်. ပကတဲမး perceiving သုတတိၢ်န့ၢ်ဘၣ်ဘၣ်. အဝဲန့ၣ်ဝဲသုတသ့ၣ်ညါဘၣ် ကတဲဝဲဒ်န့ၣ် perceiving စံးတၢ်တသ့ၣ်ညါဘၣ် ထံၣ်ဘၣ် ထံၣ်တၢ် never စံးတၢ်န့ၣ်မ့ၢ်ဒၣ်တထံၣ်တၢ်ဘၣ်. အဝဲအံၤန့ၣ်တၢ်မၤအသးသ့ၣ်တဖၣ်လၢပတၢ်အိၣ်မူပူၤလၢ ပတၢ်ဖံးတၢ်မၤအပူၤစ့ၢ်ကီးလီၤ. Okay, I want to read for you about the right now is the Isaiah chapter 6 verse 9. အဝဲန့ၣ်မ့ၢ်တၢ်ဝံယၡါယၤအဆၢဒိၣ် 6 အဆၢဖိ 9 န့ၣ် ပအဲၣ်ဒိးဖးဖဲတစဲးဖိ, ယကတဲတနံၤညါအံၤန့ၣ် ယတဖးပှၤကညီအကျိာ်ဘၣ်, ထဲတမံၤလၢယကတဲတၢ်လၢယတၢ်သ့ၣ်ညါအဖီခိၣ်အဃိတၢ်ဒီးန့ၣ် မ့ၢ်ကမၣ်ဒီးဝံသးစူၤယၤ. ဘၣ်ဆၣ်သနာ်က့ဖဲအံၤန့ၣ် I want to read for you about the Isaiah chapter 6 verse 9 talk about, he said, အဝဲတဲဝဲဒၣ် go and tell the people, လဲၤဒီးတဲဘၣ်ဝဲပှၤကညီ be ever hear, be ဒီးကမ့ၢ်ဒၣ်လၢအဝဲသ့ၣ်ကနၢ်ဟူဝဲ but never understand. ဘၣ်ဆၣ်သနာ်က့ဒီး အဝဲသ့ၣ်တနၢ်ပၢၢ်ဝဲဘၣ် တဲဝဲ be ever seeing, but ever perceiving. ဘၣ်ဆၣ်အဝဲသ့ၣ်ကထံၣ်ဘၣ်ဝဲ ဒီးအဝဲသ့ၣ် ပကတဲမး တဒိးတသ့ၣ်ညါဝဲဘၣ်. အဲၣ်ဒိးတဲဝဲန့ၣ်မး တသ့ၣ်ညါဘၣ်ဝဲဘၣ်. အဝဲန့ၣ်တဲဝဲဒ်န့ၣ်လီၤ. ဒ်သိးနဃိတၢ်ဒီး ပကတိၤတၢ်တဘျီတခီၣ်န့ၣ် ပတသ့ၣ်ညါတၢ်ဘၣ် ဒီးပတနၢ်ပၢၢ်ဝဲစ့ၢ်ကီးဘၣ်. ဖဲအံၤဒီးပကလဲၤကွၢ်လၢ I want to keep going and reading about the Ezekiel chapter 12 verse 2 talk about. အဝဲအံၤန့ၣ်ဝံ ယဃံးစကံယၤအဆၢဒိၣ် 12 အဆၢဖိ 2 န့ၣ် တဲဘၣ်ပှၤလၢတၢ်ဂ့ၢ်ဝဲအံၤ, တဲဘၣ်ပှၤလၢတၢ်ဂ့ၢ်ဝဲအံၤမ့ၢ်နီၤ. တဲဝဲဒၣ် ဖဲအံၤန့ၣ်လၢကလီၤဝါကျိာ်တဲဝဲဒၣ် Son of man, ပှၤကညီအဖိခွါ, you are living among an rebellious people. အဝဲတဲဒၣ်လၢ နကဲခိၣ်ကဲနၢ်လၢ ပကတဲန့ၣ်မးလၢ ပှၤလၢအထီဒုၣ်ထီဒါတၢ်, ဖဲန့ၣ် ပှၤတကလုာ်လၢအထီဒုၣ်ထီဒါတၢ်န့ၣ်လီၤ. တဲဝဲဒၣ် ပှၤကညီဖိခွါဧၢ, နအိၣ်မူဒီးနကဲခိၣ်ကဲနၢ်လၢပှၤတကလုာ်လၢအထီဒုၣ်ထီဒါတၢ်န့ၣ်လီၤ. They has eye to see. အဝဲသ့ၣ်အိၣ်ဒီးအမဲာ်ချံလၢကထံၣ်တၢ်မ့ၢ်နီၤ to see, but do not see. ဘၣ်ဆၣ်သနာ်က့န့ၣ် အဝဲသ့ၣ်တထံၣ်ဘၣ်ဘၣ်, အဝဲသ့ၣ်တဒုးထံၣ်သးဘၣ်. And ears, ဝံၤဘျီန့ၣ် အဝဲသ့ၣ်အိၣ်ဒီးအနၢ် to hear, ဒီးကနၢ်ဟူတၢ်, but do not hear. ဒီးအဝဲသ့ၣ်သ့ၣ်တဖၣ်န့ၣ် တနၢ်ဟူဘၣ်တၢ်ဘၣ်. For they are a rebellious people. အဝဲန့ၣ်ပကတဲန့ၣ်မးလၢ အဝဲ for န့ၣ် အဝဲသ့ၣ်အဂီၢ်, လၢအဝဲသ့ၣ်သ့ၣ်တဖၣ်န့ၣ် they are အဝဲသ့ၣ်သ့ၣ်တဖၣ်န့ၣ် ပတဲတမးလၢမ့ၢ်ပှၤတကလုာ်လၢအထီဒါတၢ်န့ၣ်လီၤ. Rebellion. အဝဲန့ၣ်ပကတဲတမးလၢထီဒါတၢ်န့ၣ်လီၤ. ပသ့ၣ်ညါအီၤဒ်န့ၣ်စ့ၢ်ကီးလီၤ. ဖဲအံၤဒီး another one is I want to read for you about the Mark အဝဲန့ၣ်မ့ၢ်တၢ်လၢမၤကူးအဆၢဒိၣ် 4 အဆၢဖိ 12 န့ၣ် တဲဝဲဒၣ်လၢ Mark chapter 4 verse 12 talk about here, so that မ့မ့ၢ်တခီအဝဲန့ၣ် they may be ever seeing အဝဲသ့ၣ်သ့ၣ်တဖၣ်န့ၣ် ever ထီဘိန့ၣ်ကထံၣ်ဝဲဒၣ် but never perceiving ဘၣ်ဆၣ်သနာ်က့ဒီး အဝဲတသ့ၣ်ညါဘၣ် တဲဒၣ် တသ့ၣ်ညါ perceiving အခီပညီအဂၤတခါန့ၣ် တဲဝဲဒၣ်လၢထံၣ် never စံးတၢ်န့ၣ် တထံၣ်ဘၣ် never န့ၣ်တထံၣ်ဘၣ် လၢတၢ်န့ၣ်အဃိသတးဒီးန့ၣ် အဝဲသ့ၣ်တထံၣ်န့ၢ်ဘၣ် အဝဲသ့ၣ်တဒိးန့ၢ်ဘၣ်ဝဲဘၣ် and ever hearing အဝဲသ့ၣ်တဖၣ်ထီဘိန့ၣ် နၢ်ဟူဝဲလီၤ. ပကတဲတမးဒ်လဲၣ် but never understanding ဒီးပကတဲတမးလၢထီဘိန့ၣ် အဝဲသ့ၣ်နၢ်ဟူ ဒီးတနၢ်ပၢၢ်ထီဘိန့ၣ် အဝဲသ့ၣ်တနၢ်ပၢၢ်ဘၣ် never understanding တနၢ်ပၢၢ်ဝဲဒၣ်ဘၣ်. Otherwise စံးတၢ်န့ၣ် ပကတဲတမးလၢဖဲအံၤန့ၣ် ပှၤကညီကျိာ်လၢအတဲဝဲဒၣ်ဘၣ်ဃးလၢ otherwise စံးတၢ်န့ၣ် မ့ၢ်မနုၤတမံၤလဲၣ် ပကလဲၤကွၢ်ဖဲအံၤန့ၣ် ကျဲလၢအဂ့ၤတဘိ မ့တမ့ၢ်ဘၣ်ဒ်န့ၣ်ဒီး တဲဒၣ် မ့တမ့ၢ်ဘၣ် အခီပညီန့ၣ် otherwise စံးတၢ်န့ၣ် မ့တမ့ၢ်ဘၣ် they might turn ဒီးပကတဲမး အဝဲသ့ၣ် သုတဃၣ်ကွံာ်အသးတဂ့ၤ ပကတဲမးလၢဃၣ်ကွံာ်အသး and be forgiven, forgiven ပကတဲမးလၢအဝဲသ့ၣ်ဃၣ်ကွံာ်အသးဒီး တၢ်ကပျၢ်ဝဲအဝဲသ့ၣ်တၢ်ဒဲးဘးန့ၣ်လီၤ. အဝဲအံၤစ့ၢ်ကီးန့ၣ် မ့ၢ်တၢ်လၢပနၢ်ပၢၢ်လၢတၢ်ဂ့ၢ်တၢ်ကျိၤဝဲအံၤ ပတၢ်အိၣ်မူပူၤစ့ၢ်ကီးလီၤ. Okay, another one is I want to read for you. We have a lot of, you know, the verse, related verse, you know, the Jeremiah talking, Hezekiah talking, Mark and Jesus talking, Luke and Jesus talking. Here is the Isaiah talk about, and the, you know, Luke chapter 8, the verse 10 talk about here. He said, အဝဲတဲဝဲဒၣ် The knowledge of the secrets of the kingdom of God has been given to you. ပကတဲမး အဝဲန့ၣ်မ့ၢ်တၢ်လၢတၢ်ကူၣ်သ့, ပကတဲမးလၢတၢ်ခူသူၣ်လၢယွၤအဘီအမုၢ်န့ၣ် ဟ့ၣ်လီၤဝဲလၢသုလီၤ. Given to you, ဟ့ၣ်လီၤဝဲလၢသု. But to others I speak in parable. လၢပှၤဂၤန့ၣ် ယကတိၤတၢ်လၢတၢ်ကတိၤဒိ, တဲဝဲဒၣ်ဒ်န့ၣ်မ့ၢ်နီၤ, ယကတိၤဝဲဒၣ်တၢ်ကတိၤဒိ, so that လၢတၢ်န့ၣ်အဃိန့ၣ် though seeing အဝဲသ့ၣ် ပကတဲမးထံၣ်ဘၣ်တၢ် they may not see အဝဲသ့ၣ်တဖၣ်န့ၣ် ပကတဲမး တထံၣ်ဘၣ်တၢ်ဘၣ်. Though hearing, they may not understand. အဝဲသ့ၣ်ပကတဲမးလၢ နၢ်ဟူဘၣ်တၢ် ဘၣ်ဆၣ်သနာ်က့န့ၣ် အဝဲသ့ၣ်တနၢ်ပၢၢ်ဝဲဘၣ်. အဝဲအံၤန့ၣ် တၢ်ဂ့ၢ်တၢ်ကျိၤလၢပကစံးကတိၤလၢတၢ်ဂ့ၢ်ဝဲအံၤစ့ၢ်ကီးလီၤ. Okay, another one is the John chapter 12 verse 40 talk about here. ပကတဲမးလံာ်ယိၤဟၣ်အဆၢဒိၣ် 12 အဆၢဖိ 40 န့ၣ် တဲဘၣ်ပှၤလၢမနုၤတမံၤလဲၣ်. He has blinded their eyes. အဝဲသ့ၣ်တဖၣ်န့ၣ် မၤဘံၣ်မၤဘၢအဝဲသ့ၣ်အမဲာ်, ပကတဲမး and deadened, ပကတဲမး deadened their hearts. အဝဲန့ၣ် တၢ်လၢ deaden န့ၣ် မနုၤတမံၤလဲၣ်. ဖဲအံၤန့ၣ်တဲဒၣ်နီၤ deaden အဝဲန့ၣ်မၤလီၤစၢ်, မၤလီၤဃၢ, မၤလီၤတပျုာ်တၢ်, ပကတဲမးန့ၣ် အဝဲန့ၣ် ပကတဲမး မၤဃၢတၢ်, အဝဲန့ၣ် အဝဲသ့ၣ်အသူၣ်အသး, မၤဃၢဝဲဒၣ်အဝဲသ့ၣ်အသူၣ်အသး, so they can neither see with their eye. လၢတၢ်န့ၣ်အဃိသတးဒီး အဝဲသ့ၣ်သုတထံၣ်တၢ်လၢ အဝဲသ့ၣ်အမဲာ်တဂ့ၤန့ၣ်လီၤ. အမဲာ်တဖၣ်တဂ့ၤ, nor understand with their hearts. ဒ်သိးဒီးအဝဲသ့ၣ်သုတနၢ်ပၢၢ်တၢ်လၢအဝဲသ့ၣ်အသူၣ်အသးတဂ့ၤန့ၣ်လီၤ. Nor turn, ပကတဲမးလီၤ, ဝံၤဘျီဒီးအဝဲသ့ၣ်သုတဃၣ်အသးတဂ့ၤ, and I would heal them. ပကတဲမး ဒ်သိးဒီးယသုတ, ပကတဲမးလၢ ယသုတမၤစၢၤအီၤတဂ့ၤ, ပကတဲတမၤ မၤဘျါအီၤတဂ့ၤ, အဲၣ်ဒိးတဲဝဲဒ်န့ၣ်လီၤ. I would heal them. ပကတဲမးဒ်န့ၣ်မးနီၤ. လၢဖဲအံၤဒီး ပကြၢးပာ်သူၣ်ပာ်သးလၢတၢ်ဂ့ၢ်သ့ၣ်တဖၣ်အံၤလၢပတၢ်အိၣ်မူပူၤလီၤ. We should think about carefully about. Here is the more Bible is Acts chapter 28, verse 26, 27. အဝဲန့ၣ်မၤတၢ်အဆၢဒိၣ် 28 အဆၢဖိ 26 ဒီး 27 န့ၣ် တဲဘၣ်ပှၤဒ်လဲၣ်. Go to this people and say, ပကတဲမးလဲၤလၢပှၤတဒူၣ်န့ၣ်ဒီးတဲဘၣ်အီၤ, You will be ever hear but never understand. သုကနၢ်ဟူဘၣ်တၢ် ဘၣ်ဆၣ်န့ၣ် ပကတဲမး သုတနၢ်ပၢၢ်ဘၣ်တၢ်ဘၣ်. You will be ever seeing but never perceiving. ဒီးပကတဲမး သုကနၢ်ဟူဘၣ်တၢ် သုတထံၣ်ဘၣ်တၢ်ဘၣ်. For this, ဖဲန့ၣ်ဒီးပကတဲမး for this people has become callous, ပကတဲမး callous, အဝဲန့ၣ် ပကတဲမး အသူၣ်ကိၢ်အသးကိၢ် အကိၢ်မးနီၤ. အဝဲသ့ၣ်သ့ၣ်တဖၣ်န့ၣ် ပကတဲ ပှၤကညီသ့ၣ်တဖၣ်လၢအသူၣ်အသးသ့ၣ်တဖၣ်န့ၣ် ပကတဲမး ဟဲထီၣ်ဝဲဒၣ်လၢ အသူၣ်အသးလၢအကိၢ်လီၤ. They hardly hear and their ear, အဝဲသ့ၣ်သ့ၣ်တဖၣ်လၢ အနၢ်စ့ၢ်ကီးန့ၣ် ပကတဲမးကိၢ်ဝဲ, ပကတဲမးလၢနၢ်ဟူတၢ်တညီဘၣ် အဲၣ်ဒိးတဲဝဲဒ်န့ၣ်နီၤ. ဒီးပကတဲမးလၢ အဝဲသ့ၣ်လၢအနၢ်န့ၣ်လီၤ နၢ်ဟူတၢ်တညီဘၣ်နီၤ. ကီၢ်ဒိၣ်မး နၢ်ဟူတၢ်ကီၢ်ဒိၣ်မးလၢအဝဲသ့ၣ်အနၢ်ပူၤ, and they have closed their eye, ဒီးအဝဲသ့ၣ်သ့ၣ်တဖၣ်န့ၣ် ပကတဲမး ပာ်ဘံၣ်ပာ်ဘၢဃာ်အဝဲသ့ၣ်အမဲာ်န့ၣ်လီၤ. And they have closed their eye, otherwise they might see with their eye. ဝံၤလီၤန့ၣ် ပကတဲမးလၢအဝဲသ့ၣ်သ့ၣ်တဖၣ်န့ၣ် ပကတဲမးလၢ မ့မ့ၢ်ဒ်န့ၣ်ဒီး အဝဲသ့ၣ်သ့ၣ်တဖၣ်န့ၣ် သုတထံၣ်တၢ်တဂ့ၤဒီး အဝဲ ဒီးအမဲာ်တဂ့ၤ, အမဲာ်သ့ၣ်တဖၣ်န့ၣ်တဂ့ၤလီၤ. Hears with their ear, ပကတဲမးလၢနၢ်ဟူတၢ်လၢအဝဲသ့ၣ်အနၢ်တဂ့ၤန့ၣ်လီၤ. Understand with their hearts, ပကတဲမးလၢ သုတနၢ်ပၢၢ်တၢ်လၢအဝဲသ့ၣ်အသူၣ်အသးတဂ့ၤလီၤ. And turn, and I would heal them. ဒီးဖဲန့ၣ်ဒီးပကတဲမးလီၤ, ဒီးအဝဲသ့ၣ်ကဃၣ် သုတဃၣ်သးတဂ့ၤဒီး သုယတမၤဘျါအဝဲသ့ၣ်တဂ့ၤလီၤ. ဖဲအံၤန့ၣ် ပကတဲတမးလၢ last, another verse is the Romans chapter 11 verse 8 talk about. This is Paul, you know, written for the Roman people. Okay. Verse 8 talk about here. Romans chapter 11, so verse 8 talk about here. As it is written, God gave them a spirit of stupor, eyes so that they could not see, and ears so that they could not hear, to this very day. လၢမုၢ်တနံၤဝဲန့ၣ် ပကတဲတမးလၢ ဖဲန့ၣ်တၢ်ကွဲးသးစံးဝဲဒၣ်လၢ ယွၤဟ့ၣ်လီၤအဝဲသ့ၣ်လၢ ပကတဲမး stupor စံးတၢ်န့ၣ်မ့ၢ်တၢ်လၢဖဲအံၤန့ၣ် ပသ့ၣ်ညါလၢ သးလၢ သးသပ့ၤ, stupor န့ၣ် သးသပ့ၤ, တၢ်သူၣ်သပ့ၤသးသပ့ၤ အဲၣ်ဒိးတဲဝဲန့ၣ်လီၤ. အဝဲသးလၢအသပ့ၤအဃိတၢ်ဒီးန့ၣ် အဝဲသ့ၣ်သ့ၣ်တဖၣ်န့ၣ် ပကတဲတမး eyes so that they could not see, ဟ့ၣ်လီၤအဝဲသ့ၣ်လၢသူၣ်သပ့ၤသးသပ့ၤအဃိဒီး အမဲာ်ချံစ့ၢ်ကီးန့ၣ် ပသ့ၣ်ညါလၢ အမဲာ်ချံစ့ၢ်ကီးန့ၣ် ပကတဲတမးအဘံၣ်ဃာ်ဝဲလီၤ. လၢတၢ်န့ၣ်အဃိဒီး ပသ့ၣ်ညါလၢ အဝဲသ့ၣ်အိၣ်ဒီးအမဲာ်ချံဘၣ်ဆၣ်သနာ်က့ အဝဲသ့ၣ်သုထံၣ်တၢ်တဂ့ၤ, အိၣ်ဒီးအနၢ်ဘၣ်ဆၣ်သနာ်က့န့ၣ် အဝဲသ့ၣ်သုတနၢ်ဟူတၢ်တဂ့ၤလၢ မုၢ်တနံၤဝဲန့ၣ်လီၤ. တဲဝဲလၢတၢ်ဂ့ၢ်တၢ်ကျိၤဒ်န့ၣ်လီၤ. ဖဲအံၤန့ၣ် last one န့ၣ် last one I want to read for you about the Second Corinthians chapter 3 verse 14. အဝဲန့ၣ် ပကတဲတမးလၢလီၢ်ခံကတၢၢ်န့ၣ် လံာ်စီဆှံအိၣ်ဝဲဒၣ်လၢ 2 ကရံၣ်သူးအဆၢဒိၣ် 3 အဆၢဖိ 14 န့ၣ် တဲဝဲဒၣ်ဒ်လဲၣ်, But their mind were made dull for this day, the same veils remain when the old covenant is read, is not had been removed, because only in Christ it is taken away. လၢတၢ်န့ၣ်အဃိဒီး ပသ့ၣ်ညါစ့ၢ်ကီးလၢဖဲအံၤန့ၣ် အဝဲသ့ၣ်အတၢ်ဆိကမိၣ်ပူၤန့ၣ် လီၤဂာ်ဒ်သိး dull စံးတၢ်န့ၣ် ပသ့ၣ်ညါလၢ အဝဲန့ၣ်သူၣ်ကိၢ်သးကိၢ်, ဒီးပကတဲတမးလၢ မုၢ်တနံၤဝဲန့ၣ် the same veil remain there, the one, the old covenant စံးတၢ်မ့ၢ်တၢ်လၢ တၢ်အၢၣ်လီၤအီလီၤလၢ is read ပကတဲ အလံာ်တၢ်အၢၣ်လီၤအီလီၤအလီၢ်လံၤလၢအလံာ်သ့ၣ်တဖၣ် ဖဲန့ၣ်ပသ့ၣ်ညါစ့ၢ်ကီးတၢ်ဝဲ it is not being removed တၢ်တထုးထီၣ်ကွံာ်အီၤလၢအဝဲသ့ၣ်အပူၤဘၣ်အဃိတၢ်ဒီး တၢ်တထုးထီၣ်ကွံာ်အီၤဘၣ်. ဘၣ်ဆၣ်သနာ်က့ဖဲန့ၣ် because only in Christ, Christ it is take away လၢခီဖျိလၢခရံာ်န့ၣ် တၢ်ထုးထီၣ်ကွံာ်အီၤလၢ ပကတဲနမၤလၢအယံၤန့ၣ်လီၤ. အဝဲန့ၣ်တၢ်ဂ့ၢ်တၢ်ကျိၤပသ့ၣ်ညါလၢတၢ်ဖံးတၢ်မၤအပူၤလၢတၢ်ဟူးတၢ်ဂဲၤအပူၤစ့ၢ်ကီးလီၤ. Okay, my friends, my brother and sister, today is we understand about that a lot of people reading the Bible, they don't understand how to do, and a lot of people, okay, finding in the Bible, but they don't understand it. But sometimes is that you see that a lot of people believe in, but they don't believe. You know, there are a lot of people baptizing, but they don't baptize. This is the meaning about they understand, but they don't want to be healed. They understand, but they don't want to be, you know, take it their hearts. But and then they hearing, but they don't want to hear, right? They see, but they don't want to see. Okay, they don't want to be receiving, perceiving the same thing. လၢတၢ်န့ၣ်အဃိဒီး ပကြၢးဆိကမိၣ်လၢပတၢ်အိၣ်မူပူၤလီၤ. ပနၢ်ဟူတၢ် ပထံၣ်တၢ် ဘၣ်ဆၣ်ပပာ်ခူသူၣ်က့ၤတၢ်ခဲလၢာ်ခဲဆ့ ဒ်သိးဒီးပသုတဘျါက့ၤအဂ့ၢ်န့ၣ်လီၤ. အဃိတၢ်ဒီးန့ၣ် ပကြၢးဆိကမိၣ်လၢပတၢ်အိၣ်မူ think about by yourself. This is a prophesy Isaiah talk about you will be ever hearing. This means about the right now you hear, maybe you watching all the time, the people talking, you hear too, right? This is the same thing. But you should think about never understand it. Never understand. You hear, but you never understand why Christians are the preaching, why Christian people preaching. This is mean you have to be asked question about like this. This is a Bible talk about that only the God people, only baptizing people, only believing people, they understand only this one. Okay, we don't need to be worried about other people, but they closing their eyes, they hardly hearing. This is a very interesting to me. Sometimes when I talking about that, people don't understand. That's fine. Remember that they hardly hearing. Okay, they hardly hearing. This means about that you don't need to worry about this thing. Okay, thank you so much. Today is the finished lesson. I will see you next time. တနံၤညါအံၤ ပကတိၤတၢ်ဘၣ်ဃးလၢ lesson ဝဲအံၤန့ၣ်လီၤ. ဘၣ်ဃးပကထံၣ်က့ၤလိာ်သးလၢခံတဘျီန့ၣ်လီၤ. Bye bye. Thank you so much, my friends, my brother and sister. God bless you all. God bless your family. God bless you, your